အမ့ၢ်ပာ်နပာ်ဘိမံနီၤ အဝဲခါပာ်သူၣ်လၢ နကငါသူၣ်ထီၣ် မုၢ်ဆူၣ်ယါဘၣ်ဒံး, မုၢ်ဆူၣ်ယါ. အီၣ်မီၢ်ယါ, အီၣ်မီၢ် အီၣ်မီၢ်, အီၣ်ဆူၣ်ဖိဒိၣ်က့ၤထီၣ်နီၤ, ဆူၣ်ဖိဒိၣ်တၢ်က့ၤသး, ဖူဖူဖူ, အီၣ်မီၢ် အီၣ်မီၢ်, ဖံးညါစံးရၣ်ဝဲဒၣ်. ဒိဖးလၢထဲတိၢ်ဖဲ ပှၤထိမုၢ်ထူဝံၤလၢ်, ဒီဒူၣ်ဂ့ၤ, ရတၢ်ကဲ, တကျိၤန့ၣ် ဝဲလၢဝံၤအီၤတဝံၤအီၤ, ပဘှဲးလၢတုၤလၢမ့ၢ်တုၤလၢလၢတၢ်ပာ်နီၤဂၤဆဲန့ၣ်, မ့ၢ်တဝံၤဘၣ်န့ၣ်ဘှဲးတၢ်ဝံၤ. ကဘၣ်မူခိၣ်ဒီးမ့ၢ်ကဘၣ်ဘၣ်, မ့ၢ်ကဖးဖးရၤ. တိၢ်ဒဲလံ တိၢ်ဒဲလံ. ကိးညါကစဲးနဝ့ၢ်, ဘၣ်ထိၣ်နကနၣ်ဘှဲဘှဲနီၤ. ဒဲတိၢ်ဝဲမံနီၤဂၤဘျီလဲၣ်. တမၤကပၤ, တမ့ၢ်တတ့ဒဲဘၣ်သးလီၤ. အရၣ်, ဆိနတဟဲဘၣ်ဟီဒီး, ဟဲနီၤ, အလၢပဘှဲးဝံၤမးပဒိ, ဘှဲးဘှဲးဒိဒိမး, ဘှဲးဒိဒိလီၤ. ဝဲဘၣ်ပှဲၤကၠီက့ၤ နဒိးဖဲန့ၣ်ဘၣ်, နတၢ်ဆၢဘၣ်, နတၢ်ဂံၢ်တၢ်တဂၤလၢ, နလၢတီၤ ပှၤထိၣ်ခုၣ်ဖိ ပှၤထိၣ်ခုၣ်ဖိ. နမၤစခါလီၤဂာ်လၢပှၤခိးခး စနဲဖဲ, ဒီးထီၣ်ဘၣ်ဒဲထံတအိၣ်ဘှံးဧါ. ဘှံးဘှံး, နမ့ၢ်ဖျါယိၣ်ဘၣ်ဒီး, ဒီးဖျါကလီၤ, ဖျါဃုာ်ထွဲလဲၣ်. တၢ်ကပီၤလၢဘၣ်. လၢဝဲဒိဆိတၢ်ဂီၤဒဲးနီၤ. မၤတၢ်န့ၣ်တဂ့ၤ တကွၢ်တဘူၣ်ဘၣ်, မၤဒ်န့ၣ်တကွၢ်တဘူၣ်ဘၣ်, ကွၢ်တဂ့ၤဒၣ်. ဒိးန့ၢ်လၢဖါတံၢ်ဘၣ်, ဖါတံၢ်ဘၣ်သ့ဘၣ်ဒိတၢ်ဂီၤတဂ့ၤ, ဘၣ်ကၠီဖါတံၢ်လၢသံဃီ, ဒိတၢ်ဂီၤ. ပှၤဘၣ်တဆါမူအဘိတသီဘၣ်နီၤ, အန့ၣ်ဘိဘိသီဟီဒီး, ပီၣ်သီဒီး, မ့ၢ်လၢဝီၢ်ဖံကီၢ်ဖိန့ၣ် ပဝဲသီဖုရၣ်, မ့ၢ်မၤဖံထူ မ့ၢ်နၢ ဘၣ်မ့ၢ်နၢ ပတဂၤထိခုဒီးချ့ချ့ ဘှဲခုဒီးချ့ချ့ ဖါတံၢ်ဂၤ အအိၣ်လၢ ညီသံလဲၣ်ဝဲန့ၣ်, မုၢ်သံလီၤ တကျါအံၤလီၤလံၤလၢပျၢၤလံ, ဘၣ်မံၤဒ်န့ၣ်နီၤ, န့ၣ်ခဲလၢာ်လဲၣ် ဝဲဖးယဲအံၤ, ထိန့ၣ်ကနိန့ၣ်လီၤ, မၤတပှၤလၢဆဲးဘၣ်ဘၣ်, ဘၣ်ယဲ, ခိၣ်ဒီဘ့ၣ်လဲၤရၣ်ဆဲးဘၣ်ယဲ, ဆဲးဆဲးဘၣ်ဒီးဝဲခီဒ့ကၠီအံၤ, တဘၣ်ဘၣ်, အဝဲဘှဲးယဲမညီယၤဒီး ဘုချံအိၣ်ဒီးတဘှဲးဘုဝဲဒီး, ဝ့ၢ်ထိၣ်ခုကဝံၤလီၤအံၤ, ကဝံၤလီၤ ကွၢ်ဖးတီၢ်ဆူဟါကွၢ်, ဖးယိၤမၠါ ခါဒိၣ်ညီနီၢ်ဂၤလၢယဖါတံၢ်, ကီမ့ၢ်နီၢ်လီၤ မ့ၢ်လါသ့မူၣ်, လီၤတူၢ်လံဧါ. ဒိးက့ၤ တၢ်စံးဘျုးဖဲန့ၣ်, မ့ၢ်နီၢ်ကွၢ်, မ့ၢ်မၤလၢမ့ၢ်ဂၤ မ့ၢ်လၢစ့, နသးပှၢ်ဒီးနမ့ၢ်ကထီၣ်ဒီး ပှဲၤလီၤ, ပချ့ချ့ပှဲၤနၤချုးဘၣ်. ဘံယၤဒ်ကဝါယၤ, တသ့ၣ်ညါကဒီး, တၢ်မ့ၢ်သ့ၣ်ညါဘၣ်, ဒီးသုးခိၣ်ဒိမၤသး, တၢ်တီၢ်သူၣ်က့ၤဂီၤဂၤလံ. ကဒံကဒါကထီၣ်ဘၣ်ကလီၤ. လၢပျၢၤကဘၣ်ခိၣ်တၢ်ခံယိ ဒူကၠီ, ဒူနီၢ်ဆါလၢနယူတၢ်လီၤ. မ့မ့ၢ်ကဒီမါလၢဒူန့ၣ်, လၢမၤဒီး, မ့ၢ်မၤလၢဒူ, တၢ်ဖိဝဲ, ကဲအီၤဒိၣ်ပဒူအီၤ